Hello ဆိချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤ တဂီၤညါအံၤနီၤ ပျဲလီၤဝဲဒၣ်တၢ်ကစီၣ်လၢဂီၤခီလၢအမ့ၢ်ဝဲဒၣ်လါမၤရှး 7 သီ 2024နီၤ, ပကတဲန့ၢ်လီၤသးတၢ်ဂ့ၢ်ခံထံၣ်လၢအဝဲ အဘၣ်ဃးဝဲဒၣ်ဒီး တၢ်ဒုးတၢ်ယၤလၢ Gaza ဒီး Palestine, Hamas, အံၣ်စရ့လးနီၤ, ဒီးလၢအဝဲ ပီၣ်လဲၣ်ဂီၤဖီလာ် စဲး cable လၢအမ့ၢ်ဝဲဒၣ် မ့ၣ်အူပျံၤ internet ပျံၤသ့ၣ်တဖၣ်န့ၣ် တၢ်ဂ့ၢ်စဲးဖိနီၤ, ဒီးပကတဲလိာ်သးလၢလၢက့က့ ဒီး original တၢ်ကစီၣ် link န့ၣ် အိၣ်ဒၣ်ဖဲတၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဖဲအံၤ ပျဲတၢ်ဂီၤစဲးဖိနီၤ ကီၤလၤသူဘါတၢ်လံလံန့ၣ် ဘါတၢ်ဆိတၢ်နီၤ, တယံာ်ဘၣ်န့ၣ်နီၤ ဆူမဲာ်ညါ 4 သီန့ၣ် အဝဲကမၤဝဲဒၣ်မုၢ်နံၤဒိၣ်လၢ ကဲ Muslim ကီၤလၤသူအမုၢ်နံၤဒိၣ်မ့ၢ်နီၤ, အအံၤ မူတကိးကွၢ်ဝဲဒၣ်ဖဲအံၤတခါနီၤ, တနံၤညါအံၤ ပကတဲလိာ်သးတစဲးဖိလၢဘၣ်ဃးဝဲဒၣ်ဒီး စဲး cable လၢပီၣ်လဲၣ်ဂီၤဖီလာ်နီၤ, လၢ Hong Kong တၢ်ရၢရိတဖုလၢအမံၤလၢ HGC သုကွၢ်ဝဲဒၣ်ဖဲန့ၣ်နီၤ, HGC အထီစံးတၢ်န့ၣ်နီၤ မ့ၢ်ဝဲဒၣ် HGC အထီန့ၣ် ကိးဝဲဒၣ် Hong Kong Global Communication နီၤ, Hong Kong Global Communication ဒီး ကမ့ၢ်ဝဲတၢ်ကရၢကရိတဖုလၢ ဟူးဂဲၤဝဲဒၣ်လၢဘၣ်ဃးလၢ တၢ်ဆဲးကျိးဆဲးကျၢ သ့ၣ်တဖၣ်န့ၣ်မ့ၢ်နီၤ, တၢ် communication လၢတၢ်ဆဲးကျိးဆဲးကျၢ, ဒီးဖဲဖဲအံၤန့ၣ် ပကတဲန့ၢ်ဝဲဒၣ်နီၤ ပှၤလၢဖးမ့ၢ်ချုးလၢတဖၣ်အဂ့ၢ် တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤလၢ Hong Kong HGC တဲဝဲဒၣ်လၢပီၣ်လဲၣ်ဂီၤဖီလာ် စဲး cable လၢအမ့ၢ်ဝဲဒၣ် မ့ၣ်အူပျံၤ internet ပျံၤသ့ၣ်တဖၣ်န့ၣ်န့ၣ်နီၤ တဲဝဲဒၣ် ဟးဂီၤဝဲဒၣ် 14 ဘိန့ၣ်လီၤ. အဘိဒုးအိၣ်ဖးရၤယါနီၤ, ဒီးမ့ၣ်အူပျံၤတခါန့ၣ် တမ့ၢ်မ့ၣ်အူပျံၤဆံးဆံးဖိယဘၣ်နီၤ, မ့ၣ်အူပျံၤတခါန့ၣ် တဘိဘိန့ၣ် ဖးဒိၣ်ကံသးကီနီၤ, ဖးဒိၣ်ကံ နဲသိးဝဲဒၣ်ဟံၣ်ထူၣ်တဖီဟုတဖီဟုကျါန့ၣ်ယါ, ဒီးလၢဟီၣ်ခိၣ်ချၢဒီတဖျၢၣ်န့ၣ် အဝဲဒၣ် cable under the ocean နီၤ, cable under the ocean နီၤ တမ့ၢ်ဝဲဒၣ် sea ဘၣ်, မ့မ့ၢ်လၢ အဝဲ မ့မ့ၢ်လၢ Red Sea အီၤဒီး ကဲဝဲဒၣ် ပီၣ်လဲၣ်ဖိ ပီၣ်လဲၣ်မ့ၢ်နီၤ, ပှၤကညီကျိာ်န့ၣ် ပှၤကညီကျိာ်န့ၣ် ဘၣ်ယၤအိၣ်ပီၣ်လဲၣ်လဲၣ်နီၤ, မ့မ့ၢ်ဒ်သိးလၢကီၤလၤဝါ sea အီၤဒီး မၤသး sea လီၤမ့ၢ်နီၤ, ပီၣ်လဲၣ်လၢအဆံး မ့မ့ၢ်လၢ ocean န့ၣ် ပီၣ်လဲၣ်မိၢ်ပှၢ်ယဲန့ၣ်မ့ၢ်နီၤ, ပီၣ်လဲၣ်မိၢ်ပှၢ်ယဲန့ၣ်မ့ၢ်နီၤ, ဒီးတၢ်လၢ cable တခါအံၤန့ၣ် အတအိၣ်ဝဲဒၣ်ထဲ sea ဖီလာ်ဘၣ်, မ့ၢ်တဲန့ၣ် အိၣ်ဟီၣ်ခိၣ်ဒီတဖျၢၣ်လီၤ every ocean လီၤနီၤ, ကယဲၢ်မ့ၢ်ပီၣ်လဲၣ်အဖီလာ်န့ၣ် cable တခါအံၤအိၣ်, ဘၣ်မနုၤဃိလဲၣ် cable တခါအံၤန့ၣ် မ့ၣ်အူပျံၤတခါန့ၣ် တၢ်သူအီၤလၢ ဟီၣ်ခိၣ်ဒီတဖျၢၣ် connect သးတဆီ တဆီ တဆီ တဆီမ့ၢ်နီၤ, ဒီးတဲဝဲဒၣ်16 ဘိ sorry 14 ဘိအကျါန့ၣ် လွံၢ်ဘိန့ၣ် တဲဝဲဒၣ် ဟးဂီၤဝဲဒၣ်နးနးကလဲာ် ထီၣ်တဲာ်ဝဲဒၣ်တုၤဒၣ်လဲာ်လၢနသူအီၤတသ့လၢၤဘၣ်န့ၣ်လီၤ. ဒီးအကဲထီၣ်အသးန့ၣ် ကဲထီၣ်ဒီးအသးဖဲပီၣ်လဲၣ်ဂီၤအဖီလာ်န့ၣ်လီၤ. ဒီးမ့ၢ်မနုၤလၢအပူၤကွံာ်အံၤ တၢ်ကစီၣ်ဟူထီၣ်သါလီၤလၢ Houthis တဒုန့ၣ် ကလဲၤကျီတဲာ်ကလဲၤမၤဟးဂီၤဝဲဒၣ် မ့ၣ်အူပျံၤလၢပီၣ်လဲၣ်ဖီလာ်မး မ့ၢ်ယါ, ဒီးလၢခံဒီးတဲဝဲဒၣ်သးတမၤဘၣ်, ဒီးတနံၤညါဒီးတၢ်ထံၣ်န့ၢ်ကဒီးလၢမ့ၣ်အူပျံၤလၢပီၣ်လဲၣ်ဖီလာ်န့ၣ် ဟးဂီၤကဒီး 14 ဘိ ဒီးအဝဲလွံၢ်ဘိန့ၣ် သူဝဲတသ့နီတစဲးလၢၤဘၣ်န့ၣ်လီၤ. ဒီးဒ်သိးပတဲန့ၣ်ဒီးတၢ်လီၢ်ဖဲန့ၣ်ဟီဒီးကဲဝဲဒၣ်လၢ တၢ်တမုာ်တၢ်တယုၢ်အလီၢ်, အဃိန့ၣ် ဟးဂီၤန့ၣ် ပှၤလဲၤပျံၤတဘူၣ်နီတဂၤဘၣ်. ဒီးတၢ်လွံၢ်ဘိလၢအဟးဂီၤလၢတၢ်သူတသ့လၢၤဘၣ်န့ၣ် တၢ်ဘၣ်ဆီတလဲက့ၤဝဲဒၣ်တၢ်ဆဲးကျိးဆဲးကျၢအကျိၤန့ၣ်လၢအဂၤန့ၣ်လီၤ. ဒီးတၢ်လွံၢ်ဘိလၢအဝဲဟးဂီၤန့ၣ် မ့ၢ်ဝဲဒၣ်နီၣ်ဂံၢ်တၢတဘိန့ၣ် ကိးဝဲဒၣ်လၢ SEACOM နီၤ, ခံဘိတဘိန့ၣ် ကိးဝဲဒၣ်လၢ TGM, ဒီးသၢဘိတဘိန့ၣ် ကိးဝဲဒၣ်လၢ Africa Asia Europe One, ဒီးလွံၢ်ဘိတဘိန့ၣ် ကိးဝဲဒၣ်လၢ Euro India Gateway နီၤ, Euro India Gateway န့ၣ်လီၤ. ဒ်သိးပတဲန့ၣ် ဝဲဒၣ်အန့ၣ်ခီဒုဒီး ဘၣ်ဆဲးဘၣ်တီၤညါဖဲမဟါတနံၤန့ၣ်ဧါ, ပှၤကိးဂၤဒဲးန့ၣ်သ့ၣ်ညါလီၤ ဘၣ်ဃးလၢ Facebook တဘ့ၣ်န့ၣ်န့ၣ် လီၤပံာ်ဆွံ, ဘျီဒုန့ၣ် တၢ်ကိၢ်တၢ်ဂီၤဘၣ်ပှၤညီတနီၤ တၢ်တၢ်ပှၤညီတနီၤ မၤအီၣ်စံးဘှါယံ through Facebook လီၤမ့ၢ်နီၤ, လဲၣ်တၢ်ဆါတၢ် online မနုၤမတၤ မၤအီၣ်ရံမၤအီၣ်ရဲ အိၣ်တၢ်တရၢန့ၣ်မ့ၢ်နီၤ, အဃိဒီး Facebook လီၤပံာ်လၢတၢ်ကိၢ်ထီၣ်ဘျုးဂၤညါနီၤ, ယဲဒၣ်ယတၢ်ကိၢ်တထီၣ်ဘၣ်, ဘၣ်မနုၤဃိလဲၣ် တၢ်ဆဲးကျိးဆဲးကျၢန့ၣ် ပတသူအီၤထဲ Facebook တခါဘၣ်, အဝဲဒၣ် platform လၢအဂၤအိၣ်ဒီဒူၣ်, လၢ Viber ဧါ အဝဲဒ်သိးလၢ မတၤလဲၣ် Line ဧါ Snapchat ဘၣ် Telegram ဧါ အိၣ်ဒီဒူၣ်န့ၣ်ဘၣ်သးမၤန့ၣ်, အဃိသတးန့ၣ်ဒီး အဝဲဖဲဖဲန့ၣ်ဒီး ဘၣ်ဆဲးဘၣ်တီၤညါလၢ internet ဒီး မ့ၢ်ဘၣ် Facebook ဒီးလီၤပံာ်ဆွံန့ၣ်, အဃိန့ၣ်ဒီး ဖဲဖဲန့ၣ်ဒီး ပှၤတနီၤနီၤဟဲသံကွၢ်ယၤ တဲဝဲဒၣ်မ့ၢ်အဘၣ်ဃးဘၣ်ဖုးဧါ, Facebook လီၤပံာ်ခါ မ့ၢ်အဘၣ်ဃးဘၣ်ဖုးဒီးလၢ နတဲခဲစၢၤမ့ၣ်အူပျံၤခါန့ၣ် ဒီးပီၣ်လဲၣ်ဖီလာ်ခါန့ၣ် မ့ၢ်ပှၤသးလဲၤမၤဟးဂီၤဝဲဟီ ယတဲအီၤဒီး ယတသ့ၣ်ညါလီၤတံၢ်လီၤဆဲး ယဘၣ်တၢ်တခါန့ၣ် ဒ်ယဲဒၣ် Facebook န့ၣ် အဝဲသ့ၣ် အဝဲအ fix ဝဲဒၣ်တဘျီတဘျီမ့ၢ် technique န့ၣ် ဘၣ်က့ၤသမံသမိးဝဲ လဲၤက့ၤပံာ်ဝဲဒၣ် က့ၤ shut down ဝဲဒၣ်မ့ၢ်နီၤ, က့ၤ shut ဝဲ down ဝဲဒၣ်တဘျီ, ဘၣ် ဘၣ်မနုၤဃိလဲၣ် တၢ်လၢ Facebook န့ၣ် ပှၤ hack အီၤအါကတၢၢ်လီၤ. ပှၤ hack အီၤအါကတၢၢ်ဒီး ပှၤဟုၣ်တၢ်ဂ့ၢ်တၢ်ကျိၤအါတလၢအဃိန့ၣ် အဝဲသ့ၣ်ဘၣ် shut down ဝဲတဘျီဒီး ဖဲ shut down ခါန့ၣ် နပာ်သူၣ်ပာ်သးဝဲန့ၣ် န account န့ၣ် lock အီၤအသး, အဃိန့ၣ် နမ့ၢ်အဲၣ်ဒိးက့ၤသူဒါန့ၣ် နကဘၣ်ဝဲနုာ်လီၤ. နဝဲနုာ်လီၤ နမ့ၢ်တနီၣ်ဘၣ်န password ဘၣ်ဒီး နမ့ၢ်တကွဲးနီၣ်ကွဲးဃီဘၣ်ဒီး နမ့ၢ်တ connect သးဒီး န email နီတဖျၢၣ်ဘၣ်ဒီး အဝဲန့ၣ်န့ၣ် တၢ်ဂ့ၢ်ကီအိၣ်လၢနကက့ၤဝဲနုာ်သ့လီၤ ပှၤကညီနီၤ ဘၣ်တ့ထီၣ်ဝဲလၢအသီမ့ၢ်နီၤ. အဃိဒီးယတဲယတသ့ၣ်ညါဘၣ် ဘၣ်ဆၣ်န့ၣ် ယလဲၤမၤလဲၤမၤက့ၤတနံၤညါအံၤဘၣ်ဒီး ယကနၣ်တၢ်ကစီၣ်ဒီး အပၢၢ်ထီၣ်ကဒီးဝဲဒၣ်လၢမ့ၣ်အူပျံၤတခါအံၤ လၢပီၣ်လဲၣ်ဖီလာ်န့ၣ် ဘၣ်မနုၤဃိလဲၣ် အဝဲဘၣ်ဃးဝဲဒၣ် ဟီၣ်ခိၣ်ဒီဖျၢၣ်လီၤ. တၢ်တခါအံၤမ့ၣ်အူပျံၤတခါအံၤ ပှၤမၤဘၣ်ဃးလၢတၢ်ဆဲးကျိးဆဲးကျၢ ဘၣ်ဃးလၢပှၤသူ internet န့ၣ်မ့ၢ်နီၤ အဝဲဒၣ်အိၣ်ဝဲဒၣ်လၢပီၣ်လဲၣ်ဖီလာ်န့ၣ် ဒီးဘၣ်ဃးဝဲဒၣ်ဟီၣ်ခိၣ်ဒီဖျၢၣ်စ့ၢ်ကီးလၢ ကမ့ၢ်သ့ လၢတၢ်ဂ့ၢ်တခါအဃိဒီး မ့ၢ် Facebook အဝဲ shut down သးသ့သ့ဧါ, ဒီးမ့တမ့ၢ်ဘၣ်ဟီဒီး အဝဲဒၣ် Facebook အကစၢ် Mark Zuckerberg ဂၤန့ၣ် အပျံၢ်ဝဲဟီ ပတသ့ၣ်ညါဘၣ်မ့ၢ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်တခါအံၤန့ၣ်န့ၣ် မ့မ့ၢ်ပှၤလၢအသူဝဲဒၣ် cable သ့ၣ်တဖၣ်အကီၢ်အဂီၢ်န့ၣ်နီၤ မ့ၢ်ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါလၢအဝဲသ့ၣ်န့ၣ် မၤတၢ်ဆဲးကျိးဆဲးကျၢသ့လၢၤဘၣ်ဒီး ဘၣ်ဆီတလဲဝဲဒၣ် တၢ်ဆဲးကျိးဆဲးကျၢကျဲလၢအဂၤတခါန့ၣ်လီၤ. တဲဝဲဒၣ်ဒ်န့ၣ် ဒီးဘၣ်မနုၤဃိလၢ cable တခါအံၤန့ၣ် ဟးဂီၤလဲၣ် ဟဲကဲထီၣ်သးဒ်လဲၣ်န့ၣ် အဝဲဒၣ် မ့မ့ၢ်လၢ အဝဲဒၣ် BBC တၢ်ကစီၣ်ဟီဒ်န့ၣ် တဲဝဲဒၣ်လၢ တသ့ၣ်ညါလီၤတံၢ်ဘၣ် မ့ၢ် Houthis တရူၢ်န့ၣ် လဲၤမၤဟးဂီၤဝဲဧါ မၤထီၣ်တဲာ်ဝဲဧါ, တထံၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢပှၤတရၢန့ၣ် မၤဟးဂီၤဝဲဘၣ်ဒၣ်ဘၣ်. ဒီးဖဲဖဲန့ၣ်ဒီး ဘၣ်သ့ၣ်သ့ၣ်လၢနီၤ ဖဲဖဲန့ၣ် အမဲရကၤဟီဒ်န့ၣ် ခးမါဝဲဒၣ်ဒီးတယာ်ကွၢ်ဝဲဒၣ်လၢ မ့ၢ်ကမ့ၢ်ဘၣ်ဖုးလၢအပူၤကွံာ် တနွံ အဲကလံး အဝဲဒၣ်အကဘီတဘ့ၣ်လၢအကိးဝဲဒၣ်လၢ အဝဲကိးဝဲဒၣ်လၢ Rubymar ကဘီတီတၢ်တဘ့ၣ်န့ၣ်မ့ၢ်နီၤ အဝဲဒၣ် Houthis ခးအီၤဒီး တုၤဒၣ်လဲာ်လၢအလီၤဘျၢန့ၣ်ဧါ, အလီၤဘျၢဒီးကဘီတဖးဒိၣ်ကံဧါ တမ့ၢ်ကဘီဖိန့ၣ်ဧါ, ကဘီရ့ၣ် အဃိသတးန့ၣ်ဒီး လီၤဘျၢဝဲဒၣ်ဒီး မ့တမ့ၢ်အခိၣ်သၣ်ဃံန့ၣ် လဲၤကွၢ်ဘၣ်ဝဲဒၣ် မ့ၣ်အူပျံၤခါန့ၣ်ဒီးထီၣ်တဲာ်ဧါ, လဲၤကွၢ်ဘၣ်ဝဲ ခါခါမ့ၢ်ဒီး မ့တမ့ၢ်အခိၣ်သၣ်ဃံဘၣ်အ body ခါခါလီၤတဲာ်ဒီး လဲၤဘၣ်ထံးဘၣ်တိဘၣ်ဟးဂီၤဝဲဒၣ်မ့ၣ်အူပျံၤလၢ ပီၣ်လဲၣ်ဖီလာ်န့ၣ်သ့သ့သ့မ့ၢ်နီၤ, န့ၣ်အဝဲတၢ်တယာ်ကွၢ်ဒၣ်တၢ်ဂ့ၢ်ခံထံၣ်န့ၣ် မ့မ့ၢ်လၢ Houthis ခးဟးဂီၤန့ၣ် အဝဲဒၣ် BBC တဲလၢတထံၣ်န့ၢ်ဝဲဒၣ်တၢ်အုၣ်ကီၤလီၤတံၢ်လီၤဆဲးဘၣ် တၢ်ကစီၣ်လီၤတံၢ်လီၤဆဲးဘၣ်, အဃိဒီးပှၤတယာ်ကွၢ်ဒီး ကဘၣ်မ့ၢ်လၢကဘီတဘ့ၣ်န့ၣ် အလီၤစု ဒီးအဝဲလဲၤမၤဘၣ်ဒိဘၣ်ထံးဝဲဒၣ်မ့ၣ်အူပျံၤဒီး ဟးဂူာ်ဟးဂီၤဝဲဒၣ်သ့န့ၣ်လီၤ. ဒီးတခီမ့ၢ်လၢတခီမ့ၢ် Houthis န့ၣ် အဝဲခးလီၤတၢ်လၢပီၣ်လဲၣ်ဂီၤန့ၣ် ချံတဘ့ၣ်ဘ့ၣ်တဘ့ၣ်ဘ့ၣ်တဘ့ၣ်ဘ့ၣ်န့ၣ်နီၤ ချံလၢအလီၤဘျၢဆိ ခးဝဲလၢအဂၤန့ၣ် ဟးဂူာ်ဟးဂီၤ ဒီးပှၤလဲၤမၤပူၤဖျဲးဝဲဟဲက့ၤတုၢ်ကဒါဒ်ဒါန့ၣ် ဟဲက့ၤလၢဃၣ်န့ၣ်ထံးတုၤဒံး ဒီးလီၤဆီဒၣ် Rubymar မဟါတဘ့ၣ်န့ၣ် လၢအမ့ၢ်ဝဲဒၣ်အဲကလံးဘီဘ့ၣ်န့ၣ် ဝဲထူၣ်ဖျိဒီး လီၤစုဝဲဒၣ်တုၤလၢပီၣ်လဲၣ်ခံဒါန့ၣ်လီၤ လီၤဘျၢဒီတဘ့ၣ်န့ၣ်လီၤ. ဒီးမ့ၢ်ဝဲဒၣ်ကဘီအဆိကတၢၢ်တဘ့ၣ်လၢမ့ၢ်ဝဲဒၣ် ဖဲပီၣ်လဲၣ်ဂီၤလၢတၢ်ခးဒီးလီၤဘျၢဝဲဒၣ်ဆိကတၢၢ်တဘ့ၣ်စ့ၢ်ကီးန့ၣ်လီၤ. ဒီးမၤဒ်မၤတၢ်ဒီးတနံၤညါအံၤ Houthis န့ၣ် တၢ်ကစီၣ်ပာ်ဖျါဝဲဒၣ်လၢ ခးကဒီးဝဲဒၣ်အမဲရကၤကဘီထံတီဒၣ်န့ၣ် အသီတဘ့ၣ်ကဒီးဒ်န့ၣ်လီၤ. တဲဝဲဒၣ်န့ၣ်ဒီးခးလိာ်သးယၢ်ခီယၢ်ခီ ဒီးအမဲရကၤဒီးတဲဝဲဒၣ်ဒီသဒၢဝဲဒၣ်န့ၣ်နီၤ မ့ၢ်ဟးဂူာ်ဟးဂီၤဆံးအါဆံးအါလၢအီၤဒီး ပတန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးဒံးဘၣ် နာ်က့ခးဒီးဝဲသီတဘ့ၣ်လံဒီးမ့ၢ်ဝဲဒၣ်အမဲရကၤ အဝံစိာ်တီဆှၢအလီၢ်ကံကဘီန့ၣ်လီၤ. ဒီးပှၤန့ၢ်ဝဲဒၣ်ဖဲပီၣ်လဲၣ်ဂီၤ ပှၤန့ၢ်ဝဲဒၣ်ဖဲတၢ်ကဆူးဖိလၢအီအ့ဒ့လီၤကလဲၤဃီၤဝဲဒၣ်ဆူ India န့ၣ် နာ်က့ဒီးပှၤန့ၣ်လီၤ Houthi ယါလီၤဒီးဖဲန့ၣ်န့ၣ် ဘၣ်ထံၣ်ကဒီးလီၤနီၤ. အန့ၣ်တခါလၢပတဲလိာ်သး ဘၣ်ဃးဝဲဒၣ်ဒီး စဲး cable လၢအမ့ၢ်ဝဲဒၣ် မ့ၣ်အူပျံၤ internet ပျံၤလၢပီၣ်လဲၣ်ဂီၤဖီလာ်န့ၣ်လီၤ. အန့ၣ်တခါ ဘီဒ်န့ၣ် အဝဲဒၣ် ပကလဲၤတၢ်ဂ့ၢ်အမဲာ်ညါတထံၣ် တၢ်ဂၤတထံၣ်အီၤဒ်န့ၣ် ပကတဲလိာ်သးတစဲးဖိလၢ Gaza အပူၤခဲခဲအံၤနီၤ သမူသကိး ဘၣ်ဃးလၢ Gaza တၢ်ဒုးဒီးအံၣ်စရ့လးန့ၣ်နီၤ ဒ်သိးပတဲန့ၣ် အံၣ်စရ့လးန့ၣ် ခဲကဲဒုးလိာ်သးဒီး Hezbollah နီၤ လၢ Lebanon ဒုးလိာ်သးဒီး Hamas လၢ Gaza တၢ်တဲသကိး ceasefire တကဲထီၣ်ဘၣ် ခီဖျိသးလၢ Hamas အတၢ်ဃ့ အံၣ်စရ့လးတတူၢ်လိာ်ဘၣ် အံၣ်စရ့လးအတၢ်ဃ့ Hamas တတူၢ်လိာ်ဘၣ်နီၤ ဒီးမၤဒ်လဲၣ် အဝဲဒၣ်အိၣ်တ့ၢ်က့ၤလွံၢ်သီလီၤဒီး အသီတဆံကဘၣ်လီၤ အဝဲသ့ၣ်ကမၤဝဲဒၣ် မတၤလဲၣ် အကိးဝဲဒၣ်မုၢ်နံၤဒိၣ်မုၢ်နံၤထီတခါန့ၣ်မး လၢအဝဲ အကိးဝဲဒၣ်မုၢ်နံၤဒိၣ်မုၢ်နံၤထီလၢကမၤဝဲဒၣ်ညီနုၢ်ဖဲအဝဲဒၣ် အကၠိဘါယွၤဖဲ Jerusalem န့ၣ်မ့ၢ်နီၤ ဖဲ Jerusalem န့ၣ် အဃိသတးန့ၣ်ဒီး မ့ၢ်ကမၤကဲကဲလဲၣ်တၢ်ဝဲအံၤနီၤ ဘၣ်ဆၣ်သနာ်က့ဒီး အမဲရကၤဒီးတဲဝဲဒၣ်လၢမုၢ်ဟးထီၣ်န့ၣ် ကကဲထီၣ် အမုၢ်ဟးထီၣ်သး မုၢ်သၢနံၤ မုၢ်လွံၢ်နံၤထီၣ်လံမ့ၢ်ဧါ မုၢ်လွံၢ်နံၤလံ ဒီးတယံာ်လၢၤဘၣ်ဒီးသီတဆံကဘၣ်လီၤနီၤ အဃိသတးန့ၣ်တၢ်ကိး ဒီးဖဲန့ၣ်ပှၤသံကွၢ်ဝဲဒၣ် Joe Biden မ့ၢ်နကတဲကလဲၣ်ဘၣ်ဃးလၢတၢ်ဂ့ၢ်လၢ ပှၤလဲၤကျဲၤတၢ်ဘၣ်ဃးလၢ ceasefire တကဲထီၣ်လိၣ်ထီၣ်ဝဲဒၣ် အိၣ်ဝဲဒၣ်လၢ အိၣ်က့ၤဝဲဒၣ်လၢ Hamas အစုပူၤလီၤ ခဲခဲန့ၣ်ဝဲဒၣ် အိၣ်ဝဲဒၣ်လၢ Hamas အစုပူၤလီၤ နီၢ်ကီၢ်အိၣ်ဝဲဒၣ် Hamas အစုပူၤ ဘၣ်ယကနၣ်တၢ်ကစီၣ်န့ၣ်နီၤ တဲဝဲဒၣ်လၢ အိၣ်ဝဲဒၣ် Hamas အစုပူၤလီၤ နာ်က့န့ၣ် အံၣ်စရ့လးဃ့ပှၤမံၤ Hamas တဟ့ၣ်လၢၤဘၣ် Hamas ဃ့ဝဲဒၣ်လၢအံၣ်စရ့လးန့ၣ် ကထုးဝဲဒၣ်အသုးလၢ Gaza ပူၤခဲလၢာ် အံၣ်စရ့လးကထုးဧါ မ့ၢ်ယၤ အံၣ်စရ့လးလဲၤတၢ်မုၢ်မဆါတနံၤညါအလါပူၤအံၤဒီး ကထုးတၢ်မၤနၢၤဖီတၢၣ်လီၤတမ့ၢ်ဧါ ကထုးဒုတထုးဘၣ် ကၠိသးတညီဘၣ်တခါန့ၣ်မ့ၢ်နီၤ ဒီးတဂၤတဂၤဃ့တၢ်န့ၣ် တၢ်ဃ့သ့ၣ်တဖၣ်န့ၣ် တသးလီၤပလိာ်ဘၣ်ဒီးတူၢ်လိာ်သ့ဘၣ်အဃိန့ၣ်ဒီး အဝဲန့ၣ် တကဲထီၣ်ဘၣ်နီၤ အိၣ်တဂ့ၤဒၣ်တစှၤသီ မ့ၢ်ကကဲထီၣ်ဧါနီၤ ကဲထီၣ်ဂ့ၤတကဲထီၣ်ဂ့ၤန့ၣ် ထယဟူတဲဝဲဒၣ်လၢ လၢပှၤကီၢ်လၤသူ ပှၤမူးစလ့ၣ်ဖိအဂီၢ် ပှၤမူးစလ့ၣ်အဂီၢ်န့ၣ် နတၢ်လီၢ်လၢပကိးဝဲဒၣ် အဝဲဒၣ် အကၠိဘါယွၤလၢ Jerusalem န့ၣ်မ့ၢ်နီၤ အဝဲသ့ၣ်လဲၤထီၣ်ဘါယွၤအလီၢ်န့ၣ် တဲဝဲဒၣ် သးကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢလဲၤဘူၣ်ထီၣ်ဘါထီၣ်တၢ်န့ၣ် ဘၣ်ဆၣ်သနာ်က့န့ၣ် ကဘၣ်လဲၤဝဲဒၣ်လၢလံာ်မံးန့ၣ်လီၤ. ကဘၣ်လံာ်မံးန့ၣ် ပာ်ပနီၣ်ဝဲနီၣ်ဂံၢ် ထဲထဲန့ၣ်န့ၣ် ကပာ်ပနီၣ်ဝဲဒၣ်နီၣ်ဂံၢ် ကဘၣ်လဲၤဝဲဒၣ်ပှဲၤပှဲၤဒီးလဲၤအါန့ၢ်န့ၣ်တသ့ဘၣ်နီၤ လၢအဝဲသ့ၣ်ကမၤဝဲဒၣ်မုၢ်နံၤဒိၣ်မုၢ်နံၤထီအဂီၢ်န့ၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လိာ်သး ဒီးမ့မ့ၢ်လၢ Gaza အပူၤန့ၣ်ခီဒုန့ၣ် တၢ်ခဲခဲအံၤန့ၣ်နီၤ တဲဝဲဒၣ် ဖိဒံဖိသၣ် ဒီးတမ့ၢ်ထဲဖိဒံဖိသၣ်ဘၣ် ပှၤ ထူဖိတဝီဖိသ့ၣ်တဖၣ်န့ၣ်မ့ၢ်နီၤ အဂၤလၢအကကွဲၢ်န့ၣ် တဲဝဲဒၣ်ခဲခဲန့ၣ် ကလီၤဒိသံကွံာ်ဝဲဒၣ်န့ၣ်လီၤ. တနီၤနီၤဒုသံတ့ၢ်လံလၢအဝဲဒၣ် ဘၣ်ဒီးကျိအဘၣ်မနုၤအဘၣ်မတၤ ခဲခဲန့ၣ် အကသံအါထီၣ်ဒံးဝဲဒၣ်န့ၣ် တမ့ၢ်လၢၤလၢကျိလၢၤဘၣ် တၢ်အီၣ်တအိၣ်ဘၣ် ထံတအိၣ်လၢၤဘၣ် တၢ် ပကတဲလဲၣ် တၢ်သးဝံၣ်သးစ့ၤလီၤဒိန့ၣ် စးထီၣ်အိၣ်ထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်နီၤ တၢ်အီၣ်တလဲၤဝဲနုာ်ဘၣ် ဟဲတၢၤလီၤလၢကဘီယူၤဒီးဟဲတၢၤ ဘၣ်ဆၣ်သနာ်က့ဒီးတတုၤတၢ်လီၢ်ကိးလိၣ်ဒဲးဘၣ် အဃိသတးန့ၣ်ဒီးအဝဲန့ၣ်န့ၣ် အဲကလံး လၢအဲကလံးတခီပၤပာ်ဖျါဝဲဒၣ်လၢ အဝဲ အံၣ်စရ့လး အတၢ်ခးလီၤ Gaza အပူၤ အတၢ်ခးလီၤသးဒီး Hamas ခဲန့ၣ် ပှၤလၢတူၢ်ဘၣ်တၢ်ဒီးထံဖိကီၢ်ဖိ လၢအတမ့ၢ်ဝဲဒၣ် Hamas member ဖိသ့ၣ်တဖၣ်န့ၣ် တၢ်တူၢ်ဘၣ်ခီၣ်ဘၣ်တခါအံၤန့ၣ် နတူၢ်တန့ၢ်လၢၤဘၣ်နီၤ ဃ့ဝဲဒၣ်လၢအံၣ်စရ့လးန့ၣ် ကအအိၣ်ထီၣ်ကျဲအါန့ၢ်အလီၢ်ဘၣ်မနုၤ အံၣ်စရ့လးဒၣ် အကဲပှၤအိၣ်န့ၣ်န့ၣ် အိၣ်ဟိန့ၢ်ဝဲကျဲပံတနံၤလီၤန့ၣ် အဃိဒီးတလၢတလီၢ်ဘၣ် အဃိသတးန့ၣ်ဒီး တဲဝဲဒၣ် ပျဲဝဲဒၣ်လၢမ့ၢ်အိၣ်ဟိထီၣ်န့ၢ်ဝဲဒၣ် ကျဲသ့ၣ်တဖၣ်အါန့ၢ်ဒံးဝဲဒၣ်အလီၢ်န့ၣ်လီၤ. ဒီးထံဖိကီၢ်ဖိခဲကဲဒီးလဲၤဆီလီၤထဲး လဲၤအိၣ်ပာ်စၢၤဝဲဒၣ်လၢအဝဲပီၣ်လဲၣ် Mediterranean Sea ကၢၢ်ခိၣ်န့ၣ်မ့ၢ်နီၤ တခါတခါခါတဒဲဖျၢၣ်ဖျၢၣ်ဖျၢၣ်အံၤန့ၣ်မ့ၢ်နီၤ ဒီးသုကွၢ်န့ၣ်ဒီး လီၤဂာ်ဒ်သိးအမဲရကၤန့ၣ် တဲဝဲဒၣ်လၢကလဲၤဆှၢန့ၢ်ဝဲဒၣ်တၢ်အီၣ်လၢ ပီၣ်လဲၣ်ထံခီပၤမ့ၢ်နီၤ လၢကဘီတခီပၤ ဒီးခဲခဲလီၤလီၤဆဲးအီၤဒ်လဲၣ်ဒံးဘၣ် လဲၤတၢၤလီၤပာ်စၢၤလၢ အဝဲဒၣ်လံာ်ထံလၢ air drop န့ၣ် ဒ်သိးပတဲန့ၣ် တနီၤနီၤနီၤ တဲလၢပီၣ်လဲၣ်ပူၤ တနီၤနီၤဒီးလဲၤတဲဝဲဒၣ်လၢ တၢ်ပှၤဃူပှၤကညီတအိၣ်အလီၢ်ကျဲ မ့ၢ်ဧါ တနီၤနီၤလီၤတဲာ်ဝဲဒၣ်လၢအံၣ်စရ့လးကီၢ်တခီပၤဒီး အံၣ်စရ့လးအီၣ်ဝဲမ့ၢ်ဧါ အဃိသတးန့ၣ်ဒီး အဲကလံးတဲဝဲဒၣ် ပှၤတၢ်တခါအံၤ တဲဝဲဒၣ် ဒ်သိးလၢတဲဝဲဒၣ် တၢ်ဝံသးစူၤလၢအံၣ်စရ့လး အဖီခိၣ်န့ၣ် တဲဝဲဒၣ် ဘူးကလၢာ်ထီၣ်ဃၣ်ဃၣ်လံန့ၣ်လီၤ. အဲၣ်ဒိးစံးတၢ်န့ၣ် ဒ်သိးလၢအထံၣ်ဝဲဒၣ်အံၣ်စရ့လးတၢ်ဖံးတၢ်မၤတခါန့ၣ် အါတလၢလံဘျီ ခဲကဲထံဖိကီၢ်ဖိလၢအကကွဲၢ်သ့ၣ်တဖၣ်န့ၣ် ကဘၣ်သးဝံသးစူၤ ပှၤသးပှၢ်န့ၣ် ဒုးပှၤသးပှၢ်န့ၣ် ကိးကကဲတကဲးတမှဲၤ ကိးကကဲဒ်နီၤ လၢပှၤဖိသၣ်ဒုးနးမ့ၢ်နီၤ ဖိသၣ်ဒုးကိးတၢ်ယံာ်ယံာ်ပ့ၢ်ဘၣ်နီၤ ကိးတၢ်ယံာ်ယံာ်ပ့ၢ်ဘၣ် အဃိသတးန့ၣ်ဒီး အဲကလံးတဲဝဲဒၣ်လၢ တၢ်ခါဒ်တူၢ်တန့ၢ်လၢၤဘၣ် တဲဝဲဒၣ် တၢ်ဝံသးစူၤ တၢ်ဝံသးစူၤဒုးဘူးလၢာ်ထီၣ်ညါဃၣ်ဃၣ်လၢအဝဲဒၣ် အံၣ်စရ့လးအဖီခိၣ်မ့ၢ်နီၤ အဃိသတးန့ၣ်ဒီး သုဆိကမိၣ်ပှၤလၢအကဘၣ်သးပညီၤဝဲဒၣ်ပှၤထံလၢကီၢ်ဖိ Palestine ဖိလၢ Gaza န့ၣ် သုဆိကမိၣ်ကဘၣ်မ့ၢ်ပှၤမတဂၤလဲၣ်. နဆိကမိၣ်အံၣ်စရ့လးကခဲဧါ, အံၣ်စရ့လးခဲဘၣ်တၢ်န့ၣ် တမ့ၢ်ယပှၤကလုာ်မ့ၢ်ဧါ, တမ့ၢ်ယ people, not our people မ့ၢ်ဧါ, တမ့ၢ်ပှၤအံၣ်စရ့လးမ့ၢ်ဧါ. အဃိသတးန့ၣ် မ့ၢ် Palestine ဖိဒီး လၢန့ၣ် Hamas န့ၣ် ကဲ Palestine န့ၣ် နထံဖိကီၢ်ဖိဒီးမ့ၢ်ဧါ, နမ့ၢ်တသးကညီၤဘၣ်ဒီး ပျဲသံအီၤတမ့ၢ်ဧါ, ဝဲဒၣ်ပဒုးတၢ်တပဒုးလီၤမ့ၢ်ဧါ, ပဒုးတပဒုးလီၤ ပတၢ်မၤနၢၤတဘူးထီၣ်လံကတုၤလီၤအဃိန့ၣ် သ့ၣ်ညါလၢၤဘၣ် သံသံမူမူလီၤဒိလီၤဘၣ်တကျၢၤဘၣ်မ့ၢ်ဧါ, ယဲယကဘၣ်လဲၤဒ်သိးယဖီတၢၣ်လီၤ လၢနၤန့ၣ်ဟီ, နမ့ၢ်ထံၣ်ဘၣ်နပှၤကလုာ်တၢ်တူၢ်ဘၣ်ခီၣ်ဘၣ်အံၤဒီး နမ့ၢ်သးကညီၤ နလဲၤမ့ၢ်အီၤသ့မ့ၢ်ဧါ, နမ့ၢ်လဲၤမ့ၢ်အီၤဒီးဝဲပတဒုးလၢၤဘၣ်မ့ၢ်ဧါ, အဃိန့ၣ် တဒုးလၢၤဘၣ်ဒီးနလဲၤမ့ၢ်အီၤန့ၣ် နဟ့ၣ်အဆူၣ်ဒီး ဖဲဖဲန့ၣ်ဒီး ကျဲကအိၣ်ဟိထီၣ်က့ၤသးမနုၤမတၤက့ၤဘၣ်လီၢ်ဘၣ်စးမ့ၢ်ဧါ, အဝဲန့ၣ်န့ၣ်တခါ ဒ်သိးပတဲန့ၣ်ဒီး ဒ်သိးပတဲန့ၣ် အဝဲဒၣ်ကီၢ်တနီၤနီၤလၢဃ့ဝဲဒၣ်လၢ အံၣ်စရ့လးန့ၣ် ကပျဲက့ၤထီၣ်ဝဲဒၣ် ထံဖိကီၢ်ဖိတနီၤလၢအဟံၣ်အဃီ လၢတဘျီခါလၢကလံၤစိးဒုးဝဲခးဝဲ ဝံၤတရၢန့ၣ်မ့ၢ်နီၤ, ဒ်သိးပတဲန့ၣ် အံၣ်စရ့လးဒ်တဲဝဲပျဲက့ၤထီၣ် ဘၣ်ဆၣ်သနာ်က့ပျဲက့ၤဒၣ်ထဲပှၤသးပှၢ်ပှၤပိာ်မုၣ် ပှၤဖိသၣ်, မ့မ့ၢ်လၢပှၤပိာ်ခွါဖိတပျဲက့ၤ ဘၣ်ယိၣ်လၢက့ၤကတၢ်ခးခိၣ်ခံဒါအီၤမ့ၢ်ကမ့ၢ်နီၤ, အဝဲန့ၣ်တခါဒီး ပကတဲလဲၣ် တၢ်လၢရ့ဒိၣ်န့ၣ် ပှၤလၢအကဘၣ်ပာ်သူၣ်ပာ်သးန့ၣ် Hamas လီၤ. တၢ်လၢ ပှၤဘၣ်ပာ်သူၣ်ပာ်သးန့ၣ် ဒိၣ်ထဲ Hamas လီၤ. အဝဲအံၤန့ၣ်ပှၤကလုာ်မ့ၢ်ဧါ, ပှၤဟဲလဲၤခးပှၤညီလီၤ ပှၤဟဲက့ၤခးနၤခဲခဲအံၤ, ပှၤပှၤန့ၣ်နပှၤကလုာ်လၢနမၤထီၣ်ခိၣ်တန့ၢ်ဘၣ် တၢ်အီၣ်တအိၣ်ဘၣ်ထံတအိၣ်ဘၣ်, ဖိသၣ်မနုၤမတၤအိၣ်ကသံလီၤခဲခဲန့ၣ် လၢကကွဲၢ်န့ၣ် မ့ၢ်ဆူလဲၤဒီးဆူမဲာ်ညါ မ့ၢ်လဲၤဒီးဆူမဲာ်ညါခံလါလီၤန့ၣ် အဝဲ မ့ၢ်မၤလီၤသးကဲကဲလီၤန့ၣ် အဝဲန့ၣ် ထံဖိကီၢ်ဖိရဲၣ်န့ၣ် အဝဲန့ၣ် တလိၣ်သံလၢလဲၤဒုးသံလၢၤဘၣ်နီၤ, တလိၣ်လၢကျိချံပှၤသၣ်သံလၢၤဘၣ်, အဝဲကလီၤဒိသံကလီၤပှၤသံအဂ့ၢ် အါပျးသံဖဲန့ၣ်ဝဲဒၣ်တတၢ်လီၤမ့ၢ်နီၤ. အဃိဒီးပှၤလၢအဘၣ်ပာ်သူၣ်ပာ်သးဘၣ်ဆိကမိၣ်ဒ်န့ၣ်လၢ Hamas, that's your people နီၤ, အဝဲန့ၣ်နပှၤကလုာ်, လၢမ့ၢ်လၢ Netanyahu, that's not my people, that's not my problem မ့ၢ်ဧါ, တမ့ၢ်ယပှၤကလုာ်ဘၣ်, တမ့ၢ်ယကလီၤဒိသံတဘၣ်ဃးယၤဘၣ်နီၤ, တၢ်လၢယကဘၣ်မၤစၢၤန့ၣ် မ့ၢ်တၢ်ယဒုၣ်ဒါလီၤအဃိန့ၣ် Hamas ဒီးပကကွၢ်မ့ၢ်အကလဲၤမ့ၢ်အတလဲၤမ့ၢ်အ တၢ်လၢပဘၣ်ပာ်သူၣ်ပာ်သးဒိၣ်ကတၢၢ်န့ၣ် တခဲကလၢအဝဲသ့ၣ်ကမၤဝဲဒၣ်မုၢ်နံၤဒိၣ်ဖဲ အသီ11နံၤအံၤန့ၣ် လၢအဝဲသ့ၣ်ကမၤဝဲဒၣ် အမူးစလ့ၣ်တၢ်ဘူၣ်တၢ်ဘါမုၢ်နံၤန့ၣ် ဒီးမ့ၢ်အဲၣ်ဘၣ်ဝဲဒၣ်သပှၢ်ကတၢၢ်ဒီးမ့ၢ် အဲၣ်ဒိးမၤလၤကပီၤဝဲဒိၣ်ဒိၣ်မုၢ်မုၢ်ဒီး တၢ်မုာ်တၢ်ခုၣ်အီၤဒ်ဒီး ပကတဲတ့ၢ်မးလၢ ကဘၣ်မၤဝဲကျဲတဘိဘိမ့ၢ်ဧါ. အဝဲန့ၣ်ဒီး အံၣ်စရ့လးဃ့တၢ်ဒီး နမ့ၢ်ဟ့ၣ်လီၤဒီး ဘၣ်သ့ၣ်သ့ၣ်လၢ ceasefire လွံၢ်နံၤယၤ ဃုနွံယၤ ကကဲထီၣ်ဘျီဒုဒီး တၢ်ဖံးတၢ်မၤလၢကဘၣ်မၤဝဲဒၣ်ပှၤ UN မ့ၢ်အမဲရကၤသ့ၣ်ဒီး ကမၤဝဲဒၣ်န့ၣ်မ့ၢ်ဧါ. အန့ၣ်တခါ ဒီး problem လၢအဝဲတခါန့ၣ် ဘၣ်ဃးဝဲဒၣ်လၢ Hezbollah နီၤ Hezbollah လၢ Lebanon န့ၣ် အပြဿနာအိၣ်ဒုးကျိၤဒုးကျိၤဒ်သိးပတဲန့ၣ်ဒီး စးထီၣ်လၢအံၣ်စရ့လးခးတၢ် ခးလိာ်အသးဒီး Hamas လၢ Gaza ပူၤလံန့ၣ် အဝဲသ့ၣ်န့ၣ်စးထီၣ်လီၤနီၤ ခးကၠိလိာ်သးခံဂၤန့ၣ်န့ၣ် ခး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 တုၤထီၣ်ဘးလွံၢ်လါယဲၢ်လါလံက့ၤ တကက့န့ၣ် ဒီးတကတၢၢ်တကတးဘၣ်ဒီး ကဆူၣ်ထီၣ်န့ၢ်အလီၢ်အဃိန့ၣ်ဒီး ဒ်သိးတဲန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ဒုးန့ၣ် ကလဲၤထီၣ်တၢ်ဒုးအံၤန့ၣ် ကလဲၤထီၣ်ဒီးကယံၤထီၣ်ကအါထီၣ်ဝဲဒၣ်လၢကီၢ်ဂၤဂၤန့ၣ်လီၤဒီး စးထီၣ်ဝဲဒၣ်လံ ဒီးဖဲဖဲန့ၣ် အမဲရကၤဆှၢလီၤအပှၤ UN ဆှၢလီၤအပှၤနီၤ လဲၤကျဲၤတၢ်လၢ Hezbollah အဖှဲးတရၢန့ၣ်လၢ Lebanon န့ၣ် လဲၤလီၤလံ ဒီး ပှၤဆီၣ်သနံးလၢအဝဲသ့ၣ်န့ၣ် ပှၤလဲၤဆီၣ်သနံးဝဲဒၣ်လၢအဝဲဒၣ် Lebanon အပဒိၣ် တၢ်လၢ Hezbollah န့ၣ် အကဲဝဲဒၣ်ပှၤဖီၣ်တၢ်စုတၢ်ဝဲၤတဖု လီၤဆီဆီလီၤ. အဝဲအတမ့ၢ်ဝဲဒၣ် Lebanon အပဒိၣ်ပပှၢ်အကစၢ်သုးဘၣ်. သုးလၢအဟံးထီၣ်အကရၢကရိသးဒီးဖီၣ်စုကဝဲၤဒ်သိး Houthis လၢ Yemen ဒီးဒ်သိးလၢ ISIS လၢ Syria ပိၢ်စၢ်န့ၣ်မ့ၢ်န့ၣ် အဃိသတးန့ၣ်ဒီး UN အမဲရကၤပျဲလီၤအခၢၣ်စးလဲၤကျဲၤ ဒီးလၢအပူၤကွံာ်န့ၣ် အဝဲသ့ၣ်န့ၣ် ဖဲလၢခံကထိ စးလၢခံကထိလွံၢ် ခံကထိသၢ something ဖဲန့ၣ်န့ၣ် ပူၤကွံာ်18နံၣ်န့ၣ်မ့ၢ်နီၤ ပူၤကွံာ်18နံၣ်န့ၣ် အဝဲ UN အမဲရကၤသ့ၣ်လဲၤလီၤကျဲၤန့ၢ်အီၤ လဲၤလီၤဆီၣ်သနံးန့ၢ်အီၤလၢ ပကတဲလဲၣ် Hezbollah အိၣ်ဝဲဒၣ်ဖဲ အဝဲသ့ၣ် Hezbollah န့ၣ် အိၣ်တၢ်လီၢ်န့ၣ် ဘူးဝဲဒၣ်အံၣ်စရ့လးကီၢ်ဆၢမ့ၢ် အံၣ်စရ့လးကီၢ်ဆၢ အဝဲသ့ၣ်ဆီလီၤလီၢ်ဖဲန့ၣ် ဖဲ Lebanon အကီၢ်ကလံၤထံး ဒီးအဝဲဒၣ်ကဲဘူးတံၢ်ဝဲဒၣ်ဒီးအံၣ်စရ့လးအကလံၤစိးဖဲန့ၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ် ဒီးပှၤလဲၤဆီၣ်သနံးဝဲဒၣ် လၢ Hezbollah အပဒိၣ်ပပှၢ်ခိၣ်နၢ်သ့ၣ်တဖၣ်န့ၣ် မၢ တမ့ၢ်ဘၣ် Lebanon ခိၣ်နၢ်သ့ၣ်တဖၣ်န့ၣ်န့ၣ် မၢ ဟီၣ်ဟးထီၣ်က့ၤဝဲဒၣ် Hezbollah အသုးတရၢန့ၣ် ဘၣ်ဒီး Hezbollah အသုးတရၢန့ၣ် အိၣ်ဝဲဒၣ်ဖဲတၢ်လီၢ်န့ၣ်န့ၣ် မၢက့ၤဝဲဒၣ် Lebanon အပဒိၣ်ပပှၢ် legal သုးသ့ၣ်တဖၣ်န့ၣ် လဲၤဆီလီၤက့ၤအသးဖဲန့ၣ်ဒီး ဟံးက့ၤဝဲဒၣ်တၢ်ဘံၣ်တၢ်ဘၢနီၤ ဘၣ်ဆၣ်သနာ်က့တကဲထီၣ်ဘၣ် တကဲထီၣ်ဘၣ်လၢန့ၣ်ဒူၣ်န့ၣ် အဝဲအိၣ်ဝဲအလီၢ်ဘၣ်လံဖဲန့ၣ် တၢ်မုာ်လံမ့ၢ်ဧါ ကွၢ်ကၠိလီၤဒီးအံၣ်စရ့လးန့ၣ် ကွၢ်ကၠိဝဲပ့ၢ်ပ့ၢ်အတၢ်ကွဲးဘၣ်ဖဲလဲၣ်တကွဲးလဲၣ် အတၢ်သၣ်ဖဲလဲၣ်တကွဲးလဲၣ်န့ၣ် ယါလီၤ တမ့ၢ်အဘၣ်လိာ်သးဘၣ်နီၤ အသးဟ့ဝဲဒၣ်ဒိၣ်မး ဒ်သိးပတဲန့ၣ် အံၣ်စရ့လးန့ၣ် ပှၤသးဟ့အဂီၢ်ဝဲလီၤ အဃိသတးန့ၣ်ဒီးအဝဲန့ၣ်န့ၣ် တခါ ကျဲၤပှၤကျဲၤလၢညါတကဲထီၣ်ဒီး ခဲကဲစးထီၣ်ကဒီးလံ ဒီးပှၤဘၣ်လဲၤကျဲၤကဒီးလီၤနီၤ ပှၤလဲၤကျဲၤနာ်က့န့ၣ် ခးလိာ်သးကိးမုၢ်နံၤလီၤကဲနီၤ ကျဲၤတဒူၣ်ကျဲၤ ဒီးခးတဒူၣ်ခးလိာ်သးပတဲန့ၣ်မ့ၢ် အဝဲန့ၣ်န့ၣ် တၢ်ကီတခါက့နီၤ မ့မ့ၢ်တဲတဲန့ၣ် အိၣ်ထဲတၢ်ဒုးတၢ်ယၤလီၤ ပှၤနီၢ်နီၢ်ကနၣ် ကနၣ်တဘူၣ်လၢၤဘၣ် တၢ်ကစီၣ်န့ၣ် ကနၣ်ပျံၤတၢ်အမ့ၢ် နမ့ၢ်ကနၣ်န့ၣ်ပျံၤတၢ်တၢ်ဟီ အဃိန့ၣ် ပှၤလၢအပျံၤတၢ်တသ့ဘၣ်ဒီး လိၣ်ဆိကမိၣ်တၢ်အါဘၣ်တၢ်န့ၣ် ကနၣ်တၢ်ဂ့ၢ်ကီဒိၣ်ပှၤပျံၤတၢ်မ့ၢ်သ့ ကနၣ်ဒ်သးတၢ်ဆါကီၢ်သူ မ့ၢ်ကွၢ်ကပၤပၤဒီး ဘၣ်မနုၤဃိလဲၣ် တကတၢၢ်တကတၢၢ်က့ဘၣ် ဒီးအဝဲသ့ၣ်တဖၣ်န့ၣ် ဒုးလိာ်သးစဲးပြဲးစဲးပြဲးဒီး အိၣ်ကတးထီတပျၢ်လံဒီး ခဲကဲဝဲက့ၤစးထီၣ်ကဒီးလံ အန့ၣ်ဟီဒီးတၢ်မၤအသးတခါလၢပတဲဘၣ်န့ၣ်သးနီၤ တကဲးတမှဲၤလၢတနံၤညါအံၤ တဂီၤညါအံၤ တၢ်ကစီၣ်လၢပ update ဝဲဒၣ်ခံထံၣ်သၢထံၣ်န့ၣ်လီၤ. ပကဆဲးကွၢ်ဒီးဆူမဲာ်ညါ တၢ်လီၤတူာ်တၢ်လီၤဆီမ့ၢ်အိၣ်ဒီး ပကတဲန့ၢ်လီၤကဒီးသးန့ၣ်လီၤ. တၢ်ဘျုး